ပကမံၤစဲးလီၤမ့ၢ်နီၤ, အကဲဝဲဒၣ် ပမၤတခါ Oh my God မ့ၢ်နီၤ, မ့ၢ်နသုအီၣ်ဘၣ်လံ ယၤဒုးယအီၣ်ဘၣ်ဒံးဘၣ် ယနၢ်ဟူဘၣ်မံၤယဲလီၤနီၤ, အဝဲယနၢ်ဟူဘၣ်မံၤလီၤဒီး ယအဲၣ်ဒိးအီၣ်ဆီဝဲမ့ၢ်နီၤ, ခဲအံၤ ပကထံၣ်ဘၣ်ဝဲဒၣ် လဲၣ် စးလခွါခံဂၤကအီၣ်ဝဲ Oh my God နီၤ, နသုအီၣ်မ့ၢ်လဲၤဆိတဂၤန့ၣ် သုကန့ၢ်ဘၣ်စ့ယဲၢ်မၢနီၤ, ပာ်လီၤန့ၢ်သုဝဲနီၤ, မ့ၢ်လဲၤဆိတဂၤဒီး န့ၢ်ဆိလီၤနီၤ, မ့ၢ်လဲၤဆိတဂၤဖီၣ်ထီၣ်န့ၢ်လံနီၤ, Okay, ready လံဧါ, ready လံဧါ, နသုမ့ၢ်န့ၢ် မ့ၢ်အလဲၤဆိတဂၤန့ၣ်နီၤ, သုသ့ၣ်ညါလံမ့ၢ်ဧါ, မုၢ်ကပြၢဝဲအမဲာ်ညါတဆိန့ၣ်နီၤ, သ့ၣ်ညါလံ okay, သုမ့ၢ်န့ၢ်ဆိတဂၤန့ၣ် သုဟံးစ့တဘ့ၣ်နီၤ, okay, အကဲဝဲဒၣ် ယကကိးန့ၢ်သုတၢခံသၢနီၤ, တၢခံသၢစးလီၤနီၤ, ကဲ, တၢ, အိၣ်ဘၣ်မုာ်နီၤ ready ဒီး, တၢ, ခံ, သၢ, ကဲ. ကဲ ဂီၤနံၤဟါနၤလၢယအိၣ်ဆူၣ်အိၣ်ချ့ကိးဂၤဒဲးနီၤ, တနံၤညါထံၣ်လိာ်သးဒီးယၤဒီး အဝဲယ family နီၤ, ယ family ယအဝဲကဲဝဲ ယကမၤန့ၢ်အီၤ တၢ်အီၣ်တခါမ့ၢ်နီၤ, တၢ်အီၣ်တခါအံၤ အကဲဝဲဒၣ်လၢ အဝံၣ်ဒီးမ့ၢ်က့နီၤ, အဟဲဒီးမ့ၢ်, အကဲဝဲယကဒးအီၣ်မး, အီၣ်ဝဲမ့ၢ်လဲၤဆိတဂၤန့ၣ် ကန့ၢ်ခိၣ်ဖးနီၤ, ကန့ၢ်ခိၣ်ဖးအဃိသတးန့ၣ် အကဲဝဲယကဒးအီၣ်မနုၤလဲၣ်န့ၣ် ဖဲယဖီၣ်ဃာ်စုလိၤတခါလီၤ, ယစုလိၤတခါ အဝဲကဲဝဲမၤမၤဂၤနီၤ, မၤမၤဂၤ ပတအီၣ်ဘၣ်နီတဘျီဒံးဘၣ်မ့ၢ်နီၤ, ပအီၣ်ဘၣ်လၢ spicy ဒ်မနုၤလၢအပီၣ်ထီၣ်ဃၣ်ဃၢၤန့ၣ်မ့ၢ်နီၤ, တၢ်တခါ Oh my God မ့ၢ်နီၤ, အကဲဝဲ Oh my God, Oh my God ဒီးကနၣ်ဒၣ်မံၤဒ် မၤသးဒ်လဲၣ်နီၤ, ပကွၢ်စၢၤဝဲအီၣ်သုအီၣ်ဝဲနီၤ, မ့ၢ် သုမ့ၢ်သးကမၤသးဒ်လဲၣ်န့ၣ် ပကွၢ်သကိးနီၤ, နသုအီၣ်ဘၣ်လံ ယၤဒုးယအီၣ်ဘၣ်ဒံးဘၣ် ယနၢ်ဟူဘၣ်မံၤယဲလီၤနီၤ, အဝဲယနၢ်ဟူဘၣ်မံၤလီၤဒီး ယအဲၣ်ဒိးအီၣ်ဆီဝဲမ့ၢ်နီၤ, အဃိသတးန့ၣ် တချုးယအီၣ်ဒံးဘၣ်န့ၣ် ယမၢဖိသၣ်အီၣ်ဆိမ့ၢ်နီၤ, ယလဲၤဟံးန့ၣ် အကဲဝဲယကမၢအီၣ်ပြၢဝဲ, okay, ပတဲယတဲနီၣ်တဲထီလၢၤဘၣ် ပတဲဒၣ်ဖးအါကံလံမ့ၢ်နီၤ, အဝဲကဲဝဲပခိးကွၢ်လၢအဒုးအီၣ်ဝဲမ့ၢ်နီၤ, မၤသးဒ်လဲၣ်န့ၣ် okay, လဲၤသကိးဒီးယၤခဲန့ၣ်အံၤဒုး အဝဲပမၤပရဲၣ်ကျဲၤန့ၢ်အီၤလၢဟံၣ်ပူၤန့ၣ်မ့ၢ်နီၤ, okay, let's go. ပကကၢ်သိးနသုထံၣ်လီၤမ့ၢ်နီၤ, အကဲဝဲဒၣ် Oh my God ဒီးအဝဲ တၢ်ဘိဂီၤဂီၤတၢ်ကိးဘၣ်အံၤ တၢ်ဘိဂီၤဂီၤယၤမနုၤလဲၣ်, တဲပယီၤကိးဝဲအနံၤဆီမ့ၢ်နီၤ, ပှၤကညီကိးကလဲၣ်သ့ၣ်ညါ, ပချီထီၣ်န့ၢ်အထံချီလံလဲၣ်, တၢ်ဝံတၢ်ဆၢဝံၣ်ကတၢၢ်လီၤဝဲတပၣ်ဘၣ် အီၣ်မ့ၤတဝံၣ်ဘၣ်အံၤ, ကဲ, လၢန့ၣ်ပှၤကိးဒၣ်စပိမူ, စပိမူ, အလဲၣ်လဲၣ် စပိမါ, okay, သုကပကွၢ်လၢအီၣ်သကိးလီၤနီၤ, okay, ခဲအံၤ ပကထံၣ်ဘၣ်ဝဲဒၣ် လဲၣ်, စးလခွါခံဂၤကအီၣ်ဝဲ Oh my God နီၤ, Oh my God န့ၣ် ပမၤန့ၢ်အီၤဒီး အဝဲဒၣ် ကမဒုးစဲးဖိမး အဝဲကိးပျၢ်အဂီၢ်နီၤ, okay, အဝဲကဲဝဲ ယကမ့ၢ်စဲးဆိန့ၣ် စးလခွါ, မၤလဲၣ်, စီၤကီၢ်သဘျ့ ပျၢ်လီၤကွဲးဒံး လဲၣ်, okay, ပကထံၣ်ဘၣ်ဒီးလၢအသီတဂၤအကဲဝဲဒၣ် မနုၤလဲၣ်, စီၤ သံဟး ပျၢ်လီၤကွဲးဒံး, ကွဲးနီၤ, okay, ကဲဝဲဒၣ် နီၤ ယမ့ၢ်စဲးန့ၣ်သုဝံၤလံနီၤ, အဃိန့ၣ် အကဲဝဲပကပြၢအအီၣ်ဒၣ်န့ၣ်မ့ၢ်နီၤ, မတၤတဂၤကန့ၢ်တၢ်လဲၣ်နီၤ, okay, ကဲ, ဟဲသကိးဒံး, ထံနီၤ, ခဲန့ၣ်အံၤန့ၣ် နသုအီၣ်မ့ၢ်လဲၤဆိတဂၤန့ၣ် သုကန့ၢ်ဘၣ်စ့ယဲၢ်မၢနီၤ, ပာ်လီၤန့ၢ်သုဝဲနီၤ, မ့ၢ်လဲၤဆိတဂၤဒီး န့ၢ်ဆိလီၤနီၤ, မ့ၢ်လဲၤဆိတဂၤဖီၣ်ထီၣ်န့ၢ်လံနီၤ, okay, ready လံဧါ, ready လံဧါ, တၢ, ခံ, သၢ, အီၣ်န့ၢ်လံ, အီၣ်, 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 ခံဆါ, ယလီၤ, မူဒါသ့, ကန့ၢ်စ့ယဲၢ်မၢနီၤ, ဒ်တကသိးတၢ်ဒီး, ဒ်တကသိးတၢ်ဒီး အီၣ်ဒံးတၢ်လဲၤလၢ, okay, ဒ် ကဘံယၤ, ကဘံယၤဝဲဖးန့ၣ် လဲၤအီၣ်လဲၤလီၤ, အီၣ်ဝဲ, ကနၤ ကနၤ, ဒ်မ့ၢ် ယဲၢ်မၢနီၤ, မ့ၢ်န့ၢ်န့ၣ် ယဲၢ်မၢနီၤအံၤ, ကန့ၢ်အီၤယဲၢ်မၢညါ, ကန့ၢ်တၢ်လၢၤဝဲ, ကွၢ်လီၤသးမဲာ်ဘၣ်န့ၣ် ထံကၢ်ထံကၢ်လီၤကၢ်ထံကၢ် ဝဲဖးန့ၢ်လံ ဝဲ မ့ၢ်ကလဲၤဆိလဲၣ်ဝဲအံၤ မ့ၢ်လဲၤဆိတဂၤန့ၢ်ယဲၢ်မးလံ 你别笑。 လၢဂၤနၤအံၤပျၢ်တၢ်ပျၢ်လံ တၢ်ခံစံပှဲၤပှဲၤ လၢဘၣ်အီၣ်ဝဲ မ့ၢ်လဲၤဆိတဂၤ မ့ၢ်လဲၤဆိတဂၤန့ၣ်န့ၣ်လီၤ မ့ၢ်လဲၤဆိတဂၤန့ၣ်လီၤ အဝဲဒ် ကွၢ်လီၤသးလီခီယံၤ မ့ၢ်ဂၤကလဲၤဆိလဲၣ် အဝဲအ့ၣ်ဆံးမးဘၣ် ကွၢ်လံနီၤ တၢ်ပဃီကလၢာ်လီၤဝဲ ပှၤတဂၤကလၢာ်လီၤ ကလၢာ်လီၤ နကွၢ်ဒ် ဝ့ၢ် ဝ့ၢ် လီၤကျီၢ်ဧၢ နကွၢ်ဒ်ကလၢာ်လီၤအံၤ ကလၢာ်လီၤ လၢကလၢာ်လီၤ နကွၢ်ဒ် မတၤကန့ၢ်တဲလဲၣ် ကွၢ်လီၤနီၤ လၢဂၤအိၣ်တီၢ်ကဲလီၤ ဖိကဒိၣ်ဧၢ ဘှဲဘှဲလီၤ မၤလၢဂၤဘှဲဘှဲလီၤ ဝဲငဲၤကီး ဝဲပှဲၤပှဲၤကီးဝံၤ အဘှဲဘှဲဘှဲ အငဲၤကီးဘှဲဘှဲလီၤ န့ၣ်နမ့ၢ်အီၣ်ဘှဲဘှဲန့ၣ် တနၢၤဘၣ် နကွၢ်လဲၣ် ပရ့သဲးကွၢ်ဒီဒူၣ်နီၤ. မဲာ်တကွီၤ မဲာ်တကွီၤ ကလဲၤလီၤ နဒၣ်အံၤကလဲၤလီၤ. ကဲ ဟံးထီၣ်က့ၤန့ၢ်လံ, အဝဲန့ၢ်လံနီၤ, နလီၤကီနီၤ, အဝဲနဲၣ်လံမးနီၤ, OK လဲၣ်, ကဲ ဝဲနဲၣ်အိၣ် ပြၢဝဲခဲအံၤဒ်နီၤ, ပြၢဝဲခဲအံၤခံဂၤဒ်နီၤ, အီၣ်ပြၢဝဲဒၣ် oh my god နီၤ, oh my god, အဝဲ ပှၤနန့ၢ်တၢ်ယဲနသးခုယၤ, သးခုဒီး, နအီၣ်တၢ်ခါန့ၣ် တူၢ်ဘၣ်ယဲလဲၣ်, နအီၣ်ဘၣ်ဝံၤဧါ, အမၤသးယဲလီၤ. မၤသးဟူဟဲ. မၤသးဘၣ်လဲၣ်, မၤသးဘၣ်လဲၣ်, တဲမ့ၢ်လီၤသ့ မၤသး, အမၤသးဘၣ်လဲၣ်, အမၤသး, အမၤသးဘၣ်လဲၣ်န့ၣ်, ဝ့ၢ်လီၤကျီ, ဝ့ၢ်လီၤကျီ. ပပြၢဝံၤတတွဲလံနီၤ, ပပြၢဝံၤတတွဲလံ. ကဲ ပပြၢဝံၤတတွဲလံနီၤ, အကဲဝဲဒၣ် လဲၤပြၢလၢဃၣ်ဃၢၤနီၤ, လီၤဒ်ယကသံကွၢ်နၤတၢ်တမံၤမး, ပြၢမ့ၢ်အီၣ်န့ၣ်, အကဲဝဲဒၣ် နအီၣ်မၤမၤခါ နအီၣ်ဝံၤဧါ, နအီၣ်ဝံၤဧါ, အကဲနအီၣ်ဝံၤဧါ, အဘၣ်သးယဲလၢ အမၤသးအိၣ်, အမၤသးအိၣ်ဝဲ, အကဲယမ့ၢ်ပြၢဒ်န့ၣ်, ယမ့ၢ်ပြၢဒ်န့ၣ် နကမၤဒံးဧါ, ယမ့ၢ်ပြၢဒ်န့ၣ် နကပြၢဒံးဧါ, နကအီဒံးဧါ. နကပျဲကဒီးတပှဲၤဒီး, ပျဲဒီးတပှဲၤဒီးဝံၤလီၤ, တံၤတကွၢ်ဒ်လဲၣ်မ့ၢ်, နတဲနမ့ၢ်ပြၢ, နမ့ၢ်ပြၢဒ် နကမၤဒ်န့ၣ်, နကမၤဒ်ဧါ, OK ဒီး, အကဲဝံၤတတွဲလံကဲလီၤကျီဖဲလဲၣ်. ကဲဝဲ, ပသးမုာ်ဒိၣ်မးနီၤ လၢနဟဲပြၢအဝဲကဲဝဲ, နဟဲပြၢ oh my god တၢ်အီၣ်ခဲအံၤနီၤ, ပသးမုာ်ဒိၣ်မး ပသးခုဒိၣ်မးနီၤ, နာ်က့သ့ၣ်လၢခံအိၣ်ဒံးနီၤ သးဆံးဒံးနီၤ, သးဆံးဒံးနီၤ, အကဲဝဲ, ကၠီဒိၣ်မ့ၢ်ပြၢဒံး အဝဲမၤမၤ oh my god တဂၤ နကအီဒံးဧါ. အဘၣ်သးလီၤ. အဘၣ်သး, အတဝံၣ်ယၤ, အတဝံၣ်ယၤ. OK နီၤ တၢ်ဘျုးနီၤ, တၢ်ဘျုး အဝဲတၢ်ဘျုးဖးဒိၣ်လီၤနီၤ. OK လၢခံအိၣ်ဒံးနီၤ သးဆံးဒံးနီၤ. OK တၢ်ဘျုး ကဲ ပကကွၢ်လီၤလၢအသီတဆိနီၤ, အသီတဆိ ကဲဝဲမတၤတဂၤမတၤတဂၤလဲၣ်နီၤ. OK ကွၢ်သကိးဒီးယၤနီၤ. OK ပကထံၣ်ဘၣ်ဒီးလၢအသီတဆိနီၤ, အသီတဆိ ကဲဝဲဒၣ် အမုၣ်ကနီၤဖိနီၤ, မုၣ်ကနီၤခံ. OK ပကမ့ၢ်စဲးန့ၢ်အမံၤဒ်နီၤ အဝဲ ဘၣ်မ့ၢ်စဲးဆိလဲၣ်, မ့ၢ်စဲးဆိလၢနၤဒ်နမံၤယဲလဲၣ်, မ့ၢ်တဲထွဲကဲနပျးလီၤ. အိၣ်မ့ၢ်ဂ့ၤ, OK နီၤ တဂၤလံနီၤ. OK မ့ၢ်တဲထွဲနီၤ ယထံၣ်ဘၣ်မ့ၢ်တဲထွဲဒီး နလဲၣ်, အ့မိၢ် OK အ့မိၢ်ပျးလီၤကွဲ, အ့မိၢ်ပျးလီၤကွဲနီၤ. OK ကဲ ဖဲပကထံၣ်ဘၣ်လၢ အ့မိၢ်ဒီးမ့ၢ်တဲထွဲပြၢဝဲနီၤ, အကဲဝဲဒၣ်မတၤတဂၤကန့ၢ်ခိၣ်ဖးလဲၣ်နီၤ. OK let's go ဟဲ. OK အကဲဝဲ နသုမ့ၢ်န့ၢ် မ့ၢ်အလဲၤဆိတဂၤန့ၣ်နီၤ သုသ့ၣ်ညါလံမ့ၢ်ဧါ, မုၢ်ကပြၢဝဲအမဲာ်ညါတဆိန့ၣ်နီၤ, သ့ၣ်ညါလံ. OK သုမ့ၢ်န့ၢ်ဆိတဂၤန့ၣ် သုဟံးစ့တဘ့ၣ်နီၤ. OK အကဲဝဲဒၣ် ယကကိးန့ၢ်သုတၢခံသၢနီၤ, တၢခံသၢစးလီၤနီၤ. ကဲ တၢ အိၣ်ဘၣ်မုာ်နီၤသ့ ready ဒီး တၢ ခံ သၢ ကဲ ဝ့ၢ် ပာ်န့ၣ်ဒီးဝ့ၢ်ထံဆး ဒီး မဲာ်ထံထီၣ်ကီလံ, ဝ့ၢ် မဲာ်ထံထီၣ်ကီလံ, ဝ့ၢ် ဖးန့ၣ်ဒီး မ့ၢ်ယုၢ် ဘီသိ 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 ကဲ ကဲ ပှ့ၤတၢ်ခံဂၤဒ်, တၢ်ခံဂၤဒ်လၢယစု တၢ်ယဲၢ်န့ၣ်, Okay, okay. ပြံနုာ်, ပြံနုာ်. ကဲခံဂၤ ယုၢ်မ့ၢ်လီၤမ့ၢ်လၢမးခံနီၤ, သန့ၤတၢ်သန့ၤ, ယၤဒ်အဝဲကမံလီၤ. တလီၤလံ, တလီၤလံ, ဒါ, ဝဲ, ဝဲလီၤ, ဝဲ. ဒါ, ဒါ, ပဘှဲလီၤဒါ. အီသံအီသံ, တၢ်ကလၢာ်လီၤန့ၣ် တကွၢ်န့ၣ်, ဘၣ်ဘှဲဘှဲလီၤ ဘၣ်အီၣ်ဘှဲဘှဲလီၤ, အီၣ်ဘှဲဘှဲန့ၣ် ဒါအီၣ်ဘှဲဘှဲ. ကဲဟဲလီၤနီၢ်ဒါထံ ဟဲလီၤနီၢ်ဒါထံ. ကဲ, okay လီၤ, အကဲဝဲဒၣ်, အကဲဝဲဒၣ်တၢ်တဘှဲဒ်န့ၣ်, လဲၣ်အဂီၢ်တပာ်ဘိကနၢၤအီၤနီၤ, အဂီၢ်တပာ်ဘိကနၢၤအီၤတၢ်, အဝဲသ့န့ၣ်ဒၣ် အဝဲအစ့တလၢပူၤဒီး, အစ့တလၢပူၤ, okay ဒါ, ဝံၤလံဧါဒါ, လဲၣ်, လဲၣ်ဒါ, okay နီၤ အကဲဝဲဒၣ်နဲဒၣ်လၢအဝဲ လၢအလုၢ်တပၤနီၤ, ပတမၤအဂီၢ်တပၤဒီးအလုၢ်တပၤနီၤ, အ့အ့မီနီၤ အ့အ့မီန့ၢ်ဝဲနီၤ. အဝဲတဂၤ ဘိကနၢၤလံနီၤ လိၣ်တကဲးပူၤဒီး အဝဲ ခါလီၤကဒါဝဲမ့ၢ်ယၤ အဝဲသ့န့ၣ်ဒၣ်အတၢ်အါတလၢဘၣ်မ့ၢ်, okay, ကၠီသံကွၢ်နၤနီၤ, နအီၣ်မမၤ oh my god တခါနီၤ အီၣ်ဝံၤဧါ, ဝံၤဧါ, ဝံၤနီၤ အမၤသးယဲလီၤ. အဟဲနီၤ အကဲဝဲ နပြၢနန့ၢ် အဝဲနနၢၤယဲကဲ နသးမုာ်ဧါ, သးမုာ်နီၤ, မ့ၢ်ပြၢလၢခံနကအီၣ်ဒံးဧါ, okay နီၤ တအီၣ်လၢၤဘၣ်, အဝဲကဲဝဲကဲလီၤနီၤ ကၢ်သိးနသုထံၣ်တဲလီၤနမၤ အဝဲကဲဝဲဒၣ် လၢလၢတပၤနၢၤနီၤ မ့ၢ်အဃိသတးန့ၣ် ပကထံၣ်ဘၣ်ဒီးဝဲခဲအံၤလၢအသီတဆိနီၤ, okay လၢစကိ ပတတဲတဲနီတတၢ်လၢၤဘၣ်နီၤ ဖးအါထံၣ်ပတဲတၢ်နီၤ, ကဲဝဲမ့ၢ်ကယတမံၤစဲးဘၣ်ဒံးဘၣ်နီၤ ကူကူယဲ, အဝဲ နပြၢမမၤ oh my god တခါနီၤ အီၣ်ဝံၤဧါ, အီၣ်ဝံၤနီၤ, အမၤသးယဲလီၤ, အဟဲနီၤ, လၢခံမ့ၢ်ပြၢဒ်နကမၤန့ၣ်မ့ၢ်ဧါ, မ့ၢ်ဧါ, okay အဝံၤနီၤ, အဟဲဒၣ်မ့ၢ်သးလၢခံတမၤလၢၤဘၣ်နီၤ, okay တၢ်ဆံးဒ်နီၤ လၢခံအိၣ်ဒ်နီၤ တၢ်ပြၢအိၣ်ဒ်နီၤ, အဝဲကဲဝဲနပြၢခဲခဲန့ၣ် အပာ်ကဲလၢတၢ်လဲၤခီဖျိမ့ၢ်နီၤ, တၢ်လဲၤခီဖျိတဘျီဂီၢ်, နစိနာ်အံၤသ့ၣ်, နစိလၢအဝဲ မ့ၢ်ဘၣ်တဲလဲၣ် မ့ၢ်ဘၣ်ကၢ်သိးပှၤထိဖိသ့ၣ်နီၤ, အမၤတယီၤဖးအါဘၣ်မ့ၢ်နီၤ, okay တၢ်ဘျုးအိၣ်ဆူၣ်ချ့နီၤ. ကဲဘံယၤစိတခါဒံး ပှၤသွဲဘၣ်လၢ တဲစိသ့လၢလဲၣ်ယၤ, okay ပကထံၣ်ဘၣ်ဒီးလၢအသီတဆိနီၤ, လၢအသီတဆိမုၢ်ဂၤလဲၣ်နီၤ ကွၢ်သကိးတယၤနီၤ, okay bye bye. Okay နီၤ ကဲဝဲခဲန့ၣ်န့ၣ် ပကထံၣ်ဘၣ်ဒီးလၢအသီတဆိမ့ၢ်နီၤ, အသီတဆိအလီၢ်ခံကတၢၢ်မ့ၢ်နီၤ, လီၢ်ခံကတၢၢ်အနီၢ်ဒိၣ်ကတၢၢ်နီၤ, ပကဲဝဲ ပက okay အဝဲပတတဲယတဲနီတထီလၢၤဘၣ် ပကစးထီၣ်န့ၢ်အီၤလီၤနီၤ, ပကမံၤစဲးဆိန့ၣ်စဲးဖိ, ကဲ နမံၤယဲလဲၣ်, အီကၠီဟ့ ပျဲလီၤကွဲးကဲ, လဲၣ်လဲၣ်, အဝဲကဲဝဲ, ယကမံၤစဲးန့ၣ်မံၤ, နမံၤယဲလဲၣ်, ဒိၣ်ဖိ, ဒိၣ်ဖိနီၤ, okay ပကထံၣ်ဘၣ်ဝဲဒိၣ်ဖိဒီး, ဒိၣ်ဖိဒီး အီကၠီဟ့, အီကၠီဟ့နီၤ, အအီၣ်ပြၢဝဲဒၣ်, မမၤ oh my god မ့ၢ်နီၤ, အကဲဝဲဒၣ် okay ပကစးထီၣ်လီၤနီၤ, အဝဲဒၣ်, မတၤတဂၤကန့ၢ်တၢ်လဲၣ် ပကွၢ်သကိးအံၤနီၤ, okay ဟဲ. နကၢ်သိး ယတလိၣ်တဲလၢၤဘၣ်နီၤ, နသုသ့ၣ်ညါလံမ့ၢ်ယၤမ့ၢ်က အကဲဝဲမ့ၢ်လၢာ်ဆိတဂၤန့ၣ် ကန့ၢ် ယဲၢ်မၢနီၤ, အဃိသတးန့ၣ် ယကိးထီၣ်န့ၢ်သုတၢခံသၢလီၤ, တၢခံသၢန့ၣ် စုပရူလီၤနီၤ, okay, တၢ်ပြၢန့ၣ် တၢ်တပ့ၢ်ဘၣ်န့ၣ် ပှၤတတဲဘၣ်မ့ၢ်နီၤ, တပ့ၢ်ဘၣ်န့ၣ် တလိၣ်တဲဘၣ်, တန့ၢ်ဘၣ်လိၣ်တဲဘၣ်, တန့ၢ်ဒံးဘၣ်လီၤ, ဘၣ်သ့ၣ်သ့ၣ်နအီၣ်ကပ့ၢ်န့ၣ် နတသ့ၣ်ညါဘၣ်မး. မ့ၢ်ကီန့ၣ် ပှၤတဆိကမိၣ်နီတနၢၤဘၣ်. OK. တၢ, ခံ, သၢ. ဖးန့ၢ်လီၤဝဲ, ဖးန့ၢ်လီၤဝဲဒ်, ဖးန့ၢ်လီၤနီၤ တၢ်ခံဂၤဒ်, ဖးန့ၢ်လီၤ, ဖးန့ၢ်လီၤ, အီၣ်မူသၣ်ဖိလီၤဝဲ. ဝ့ၢ်, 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 ပှၤကၠီဆိလၢဂၤလဲၣ်. နံၤထီၣ်ကဲသ့, တလဲၤကၠိ, OK, OK နီၤ, OK သ့, တဟဲလဲၤဆိနီၤ, တဟဲလဲၤဆိ, သ့, ဖးထီၣ်နစ့, OK, ဆ့နီၤသ့. ထံဒံးဘၣ်, ယကမ့ၢ်စဲးဒ်, မ့ၢ်တၢ်ထံထီၣ်ဒီး, အီထံသ့, နကအီထံသ့, မ့ၢ်တၢ်ထီၣ်ဒီးဘ့ၣ်, နံၤယဲ, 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 တၢ်လၢဒ်ထံဝဲနၤထံ, OK နီၤ, အကဲဝဲအလီၢ်ခံကတၢၢ်, အဝဲအလီၢ်ခံကတၢၢ်အနီၢ်ဒိၣ်ခံဂၤဒ်, ဝံၤလံမးနီၤ, အဝဲပစံးဘျုးစံးဖှိၣ်ဒိၣ်မးလၢအဝဲဟဲပြၢဝဲအီၣ်ဝဲဒၣ်မၤမၤ oh my god န့ၣ်မးနီၤ. OK ဒိၣ်ဖိ, ကဲဝဲ, နတူၢ်ဘၣ်ယဲလီၤ, ခိၣ်တဂၤနဆိကမိၣ်ဒ်ဖိသၣ်အီၣ်ဒ်အဝဲကဲဝဲ, အကတမံၤမးလၢနအီၣ်နကစၢ်အီၣ်ဘၣ်လီၤ နတူၢ်ဘၣ်ယဲလီၤ. ဆိကမိၣ် easy လီၤ, ဆိကမိၣ် easy လီၤနီၤ, အီၣ်တပှၢ်တၢၢ်လီၤ, အရသာအဝံၤယၤ, ဝံၤဒီးဝံၤထဲဒီးဘၣ်, ဟဲကိၢ်နၤယၤ, ဟဲကိၢ်နၤ, ဟဲကိၢ်နၤ. OK နီၤ, နဆိသ့ၣ် လၢခံပပြၢဒၣ်အိၣ်ဒံးမးနီၤ, တၢ်ဆၢဂ့ၤ အဝဲကဲဝဲ, ကဲအပြၢဝဲခဲန့ၣ်န့ၣ် အဝဲ, ဒိၣ်ဖိဒီးအီၣ်ကၠီၤဟ့နီၤ, ဒိၣ်ဖိဒီးအီၣ်ကၠီၤဟ့ လၢအညၣ်ဝါဝါတဂၤနီၤ အီၣ်ကၠီၤဟ့, အကဲဝဲဒၣ်, အကဲဝဲနပြၢ မမၤ oh my god တခါအံၤန့ၣ် နအီၣ်အမၤသးလီၤအဝံၤဧါ, အဝံၤနီၤ, အတဲမ့ၢ်သၣ်ယဲဖိသ့ၣ်အဝံၤဧါ, တဲမ့ၢ်သၣ်ယဲဖိသ့ၣ် ဝဲတအဝံၤဧါ, အဝံၤဧါ, အဝံၤန့ၣ်, အမၤသးယဲလီၤ. အဟဲဒီး, ကဲ, OK နီၤ, နန့ၣ်တဲ, နန့ၣ်, နနၢၤယဲ, ဘၣ်နသးယဲလီၤ, သးမုာ်နီၤ, ဒီးနအီၣ်ဒီးအလၢာ်ဒီးအဝဲနန့ၣ်ယဲန့ၣ် နသးမုာ်လီၤနီၤ. လၢခံယမ့ၢ်ပြၢတခါ အဝဲမ့ၢ်ဒိၣ်န့ၢ်တၢ်တခါအံၤန့ၣ် နကပြၢဒံးဧါ, ပြၢနီၤ, အပှၤတတူၢ်စိဒၣ်ဝဲနီၤ ပှၤတတူၢ်စိဒၣ်ဝဲ, နကွၢ်အံၤနအ့ၣ်လီၤမတၤလီၤ, တတူၢ်စိဒၣ်ဒံးဘၣ်နီၤ. OK နီၤ, အကဲကၢ်သိးမုၢ်ဂၢ်ဖါတံၢ်နီၤ ဖံဖုနီၤ ကၠီသရၣ်သမါနီၤ, ပဒီပုၢ်ဝဲၢ်ခဲလၢာ်ခဲဆ့နီၤ, တၢ်ဘျုးဒိၣ်မးလၢအဝဲကဲဝဲနသုကွၢ်သကိးဒီးယၤနီၤ, လဲၤသကိးဒီးယၤ ဖဲပအီၣ်သကိးဝဲမမၤ oh my god မးနီၤ, ပတၢ်ပြၢတခါန့ၣ် ပတၢ်ပြၢတခါ တၢ်ပြၢမ့ၢ်အံၤနီၤ, ပလိာ်ကွဲမ့ၢ်အံၤနီၤ, လိာ်ကွဲ game မ့ၢ်အံၤနီၤ, အဝဲကဲဝဲဒၣ် လၢနသုကွၢ်သကိးဒီးယၤထံလၢကတၢၢ် တၢ်ဘျုးဒိၣ်မးနီၤ, တၢ်ဘျုးတၢ်ဖှိၣ် ပထံၣ်လိာ်သးလၢခံနီၤ, bye bye.